ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤလံထီၣ် 25 သီ 2022, ဒီးပကမၤလိသကိးလံာ်ဧ့ၤဘြံၤအဆၢဒိၣ် 7 အဆၢဖိ 1 ပၢၢ်လၢ 28 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. သ့တၢ်လၢာ်ပၢ်သးဘိစီဆှံယွၤပကစၢ်ဧၢ, နလၢပှဲၤဒီးတၢ်စိတၢ်ကမီၤ တၢ်ကဟုကညီၢ် တၢ်ကူၣ်သ့ တၢ်သးဖး တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ အကတီၢ်နၣ်ရံၣ်အံၤန့ၣ်န့ၣ် ဖဲဆူနခီၣ်ထံးမဲာ်ညါ ဒီးဘူၣ်ထီၣ်ဘါထီၣ်နၤ စံးထီၣ်ပတြၢၤနၤ မၤလၤမၤကပီၤနၤ ဖးဒိကနၣ်နကလုၢ်နကထါ ဆိကမိၣ်နကလုၢ်နကထါ မၤလိနကလုၢ်နကထါ ကူၣ်သ့သးဖးသးဆးလၢနကလုၢ်နကထါအပူၤအဂီၢ် ပာ်ဖှိၣ်ထီၣ်သကိးပသးကစၢ်ကွၢ်က့ၤ ပဝဲတဂၤဘၣ်တဂၤ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ ဒူၣ်ဖိထၢဖိ ဟံၣ်ဖိဃီဖိ အိၣ်ဆိးလဲၤက့ၤ ဖံးမၤအီၣ်အီ ပူၤဖျဲးဒီးတၢ်အၢတၢ်သီ တၢ်လ့တၢ်ပစီ ဒီးကဘၣ်ဆိၣ်ဂ့ၤဆိၣ်ဝါဒိၣ်အါလၢကစၢ်အပူၤ ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ဧ့ၤဘြံၤအဆၢဒိၣ် 7 အဆၢဖိ 1 ပၢၢ်လၢ 28 အတၢ်ဂ့ၢ်မိၢ်ပှၢ်န့ၣ်လီၤ. အတၢ်ဂ့ၢ်မိၢ်ပှၢ်လၢ ခ့ခါကျိာ်န့ၣ်တဲဒၣ်လၢ ပှၤလုၢ်တၢ်အခိၣ်အဒိၣ် ဒီးစီၤမၤလကံစတ့းအံၤန့ၣ်လီၤ. လၢအဲကလံးကျိာ်န့ၣ်တဲဒၣ်လၢ Christ Melchizedek priesthood အဝဲအံၤန့ၣ်န့ၣ် superpass the Levitical အဝဲအံၤန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ် ဒ်မၤလကံစတ့း အပှၤလုၢ်တၢ်အဒိၣ်အသိးန့ၣ်န့ၣ် လဲၤတလၢကွံာ်ဝဲ superpasses the Levitical န့ၣ်လီၤ. အခီပညီန့ၣ်န့ၣ် အခီပညီပှၤလ့ၤဝံဖိယၢ အပှၤလုၢ်တၢ်အဒိၣ် အလုၢ်အလၢ်အထူသနူန့ၣ်လီၤ. လၢပဝဲအံၤန့ၣ် ပမၤသကိးန့ၣ်န့ၣ် ဘူၣ်ဘါတၢ်လုၢ် ဟီၣ်မူဆှၢ တၢ်လၢတၢ်ဘူၣ်တၢ်ဘါန့ၣ်အံၤ တၢ်လုၢ်တၢ်ပာ် တၢ်လၢအကဆှၢပှၤ လၢဟီၣ်ခိၣ်ဆူမူခိၣ်န့ၣ်လီၤ. ဘူၣ်ဘါန့ၣ်န့ၣ် မ့ၢ်တၢ်လုၢ်တၢ်ပာ် မ့ၢ်တၢ်အလုၢ်အလၢ် လၢအဆှၢပှၤလၢဟီၣ်ခိၣ်ဆူမူခိၣ် ခရံာ်မ့ၢ် လုၢ်တၢ်အခိၣ်ပၢအံၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ်အံၤန့ၣ်န့ၣ် မ့ၢ်ပှၤလုၢ်တၢ်အခိၣ်လၢအပၢဘၣ်တၢ်ခဲလၢာ်ခဲဆ့န့ၣ်လီၤ. အခီပညီန့ၣ် မုၢ်မဆါတနံၤလၢဟီၣ်ခိၣ်အံၤန့ၣ်န့ၣ် ပအိၣ်ဒီးတၢ်ဘူၣ်တၢ်ဘါ ဒီးပအိၣ်ဒီးအလုၢ်အလၢ်အထူသနူအါမးလီၤ. လၢတၢ်ဘူၣ်တၢ်ဘါသ့ၣ်တဖၣ်စ့ၢ်ကီးန့ၣ် လၢသူၣ်ဝံၣ်သးကျိၤ, ဒီးတနီၤနီၤတမ့ၢ်ထဲလၢသူၣ်ဝံၣ်သးကျိၤဘၣ်, လၢတၢ်မၤဂ့ၤမၤစၢၤ မၤဘျုးမၤဖှိၣ်, ဒီးလၢထံကီၢ်န့ၣ် လၢတၢ်ပၢတၢ်ပြး ထံဂ့ၢ်ကီၢ်ဂ့ၢ် တၢ်ဒုးတၢ်ယၤ တၢ်ကူၣ်ဘၣ်ကူၣ်သ့ တၢ်ဒိၣ်ပလုၢ်ပလၢ်သ့ၣ်တဖၣ် အိၣ်အမံၤမံၤအမျိုးမျိုးလီၤ. ဘၣ်ဆၣ်ဖိန့ၣ် လံာ်စီဆှံတတီၤအံၤန့ၣ် သိၣ်လိဒၣ်လၢ ဝဲဒၣ်လၢတၢ်ပၢတၢ်ပြးဒီးဘီမုၢ် တၢ်ခဲလၢာ်ခဲဆ့န့ၣ် ကဘၣ်မ့ၢ်ဒၣ်ဒ်သိးဒၣ် ယွၤအကျဲအလုၢ်အလၢ်အထူသနူအသိးအံၤန့ၣ်ဒီး အဝဲန့ၣ်ကမ့ၢ်တၢ်လၢအမၤလၢထီၣ်ပှဲၤထီၣ်က့ၤတၢ်ခဲလၢာ်ခဲဆ့န့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 25 လီၤ. အဆၢဖိ 25 န့ၣ်စံးဝဲဒၣ်, မၤသးဒ်န့ၣ်ဒီး မ့ၢ်အမူဝဲတထံၣ်ဃီ, အဝဲအံၤန့ၣ်န့ၣ် စီၤပၤလၢအပၢတၢ်လီၤထူလီၤယိာ်န့ၣ် မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်လီၤ. မ့ၢ်အမူဝဲတထံၣ်ဃီ ဒ်သိးဃ့ကညးတၢ်လၢ အကဃ့ကညးတၢ်လၢအဂီၢ်သတးဒီး အုၣ်က့ၤခီၣ်က့ၤ ပှၤလၢအဟဲဆူအအိၣ်လၢအီၤတဖၣ်န့ၣ် တုၤအလၢာ်သ့လီၤ. အခီပညီန့ၣ် ပကစၢ်သးဘိယ့ၣ်ၡူးခရံာ်မူဝဲတထံၣ်ဃီဒီးဃ့ကညးန့ၢ်တၢ်လၢအဂီၢ်ဒၣ်ဝဲ, ဒီးအခီပညီန့ၣ် ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်အဂီၢ် ခဲလၢာ်ခဲဆ့လၢပှၤလၢအဟဲဆူအအိၣ်သ့ၣ်တဖၣ်အဂီၢ်, အုၣ်က့ၤခီၣ်က့ၤပှၤလၢအဟဲဆူအအိၣ်လၢအီၤတဖၣ်န့ၣ် တုၤအလၢာ်သ့လီၤ. အဃိသတးန့ၣ်န့ၣ်ဒီး အဃိသတးန့ၣ် တၢ်ပၢတၢ်ပြးမ့ၢ်တဘၣ်လီၢ်ဘၣ်စး, ထံကီၢ်မ့ၢ်တဘၣ်လီၢ်ဘၣ်စး, တၢ်ကီတၢ်ခဲတၢ်ပီးတၢ်ယာ် တၢ်ဒုးသ့ဒုးသ့ၣ်မ့ၢ်အိၣ်ဘၣ်ဆၣ်က့န့ၣ်ဒီး, ပှၤလၢအကပၢဆှၢဒီးအကဆိၣ်ဂ့ၤပှၤ လၢမူခိၣ်ဆူဟီၣ်ခိၣ်န့ၣ်လီၤ. အဝဲတၢ်တမုာ်အလီၢ်ဆူတၢ်မုာ်အလီၢ်, အဝဲအံၤန့ၣ်န့ၣ် မ့ၢ်ဒၣ် ပကစၢ်သးဘိယ့ၣ်ၡူးခရံာ်အံၤန့ၣ်လီၤ. အဝဲမ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် ဘူၣ်ဘါလုၢ်ပာ်ခဲလၢာ် ဟဲ, ဘူၣ်ဘါ တၢ်လုၢ်တၢ်ပာ်ခဲလၢာ်လၢ ပဝဲဆၢန့ၣ် ပမၤဆၢန့ၣ်န့ၣ် လၢပှဲၤထီၣ်လၢခရံာ်အကျဲအံၤန့ၣ်လီၤ. တၢ်ခဲလၢာ်န့ၣ်န့ၣ် အဝဲန့ၣ်ကလၢထီၣ်ပှဲၤထီၣ်က့ၤဒၣ်လၢဒၣ် ပကစၢ်သးဘိယ့ၣ်ၡူးခရံာ်အကျဲ, ကစၢ်ယွၤအကျဲအံၤန့ၣ်လီၤ. အဃိသတးလံာ်စီဆှံအံၤန့ၣ်တဲဒၣ်လၢ ဟီၣ်ခိၣ်ကပှဲၤဒီးတၢ်သ့ၣ်ညါယွၤ ဒ်ထံလုၢ်ဘၢပီၣ်လဲၣ်အသိးအံၤန့ၣ်လီၤ. အဃိသတးန့ၣ် ခရံာ်အကျဲန့ၣ်န့ၣ် မ့ၢ်ကျဲလၢကမၤလၢပှဲၤက့ၤ ဟီၣ်ခိၣ်အကျဲသ့ၣ်တဖၣ်ခဲလၢာ်ခဲဆ့အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ဆံဆဲၣ်ပူဘြၤဟၣ်ဟ့ၣ်ထီၣ် လုၢ်တၢ်ဒိၣ် မၤစဒ့းအဂီၢ်, အခီပညီန့ၣ်န့ၣ် တၢ်ဆံဆဲၣ်ပူတပူန့ၣ်န့ၣ် စီၤအၤဘြၤဟၣ်, စီၤအၤဘြၤဟၣ်န့ၣ် အဝဲန့ၣ်မ့ၢ် the founder of the nation, အခီပညီန့ၣ်န့ၣ် မ့ၢ်ပှၤတဂၤလၢ အဒုးကဲထီၣ်ပှၤတကလုာ် the founder of the religion, ပှၤယူဒၤဖိယဲန့ၣ် အတၢ်ဘူၣ်တၢ်ဘါမ့ၢ်ဂ့ၤ, အဝဲန့ၣ်ပှၤလၢအဒုးအိၣ်ထီၣ်စီၤအၤဘြၤဟၣ်လီၤ. ဘၣ်ဆၣ်က့စီၤအၤဘြၤဟၣ်န့ၣ်န့ၣ် အဝဲဘၣ်ဟ့ၣ်ဝဲဒၣ်တၢ်ဆံဆဲၣ်ပူတပူ, ဘၣ်အခီပညီန့ၣ် ဘၣ်မၤလၤကပီၤ, ဘၣ်သ့စံးဘျုးက့ၤ ပှၤလၢအပတီၢ်ဒိၣ်န့ၢ်ထီန့ၢ်အီၤ, ပှၤလုၢ်တၢ်အဒိၣ်စီၤမၤလကံစဒ့းအံၤန့ၣ်လီၤ. အဝဲမ့ၢ်ဝဲဒၣ် အဆၢဖိ 1 ပလၢအဆၢဖိ 10 န့ၣ်လီၤ. အဆၢဖိ 1 ပလၢ 10 န့ၣ် စံးဝဲဒၣ်အဂ့ၢ်ဒ်အံၤ, စီၤမၤလကံစဒ့းအံၤ ၡၤလ့ၣ်အစီၤပၤ, ၡၤလ့ၣ်အံၤန့ၣ် အဝဲ shalom လီၤ. အခီပညီန့ၣ် တၢ်ဃူတၢ်ဖိးအစီၤပၤလီၤ. တၢ်ထီကတၢၢ်ကစၢ်အပှၤလုၢ်တၢ်အခိၣ်, အခီပညီန့ၣ်န့ၣ် အဝဲဒၣ်န့ၣ်န့ၣ် တမ့ၢ်ဟဲလီၤစၢၤ အိၣ်ဒီးအမိၢ်ပၢ်ဒီပုၢ်ဝဲၢ်လၢ Levitical priesthood ဘၣ်. မ့ၢ်တခီန့ၣ်န့ၣ်ဒီး မ့ၢ်ပှၤတဂၤလၢကစၢ်ယွၤဃုထၢလီၤလီၤဆီဆီ တၢ်ထီကတၢၢ်ကစၢ်, ကစၢ်ယွၤအပှၤလုၢ်တၢ်အခိၣ်, ဟဲသဂၢၢ်စီၤအၤဘြၤဟၣ်လၢအဟဲက့ၤလၢတၢ်ကျီကွံာ်စီၤပၤတဖၣ်, ဒီးဆိၣ်ဂ့ၤအီၤလီၤ. အဃိသတးန့ၣ် စီၤအၤဘြၤဟၣ်ဘၣ်ဆိၣ်ဂ့ၤလၢစီၤမၤလကံစဒ့း လၢအတၢ်မၤနၢၤ စီၤပၤလၢအဟဲမၤနၢၤအီၤသ့ၣ်တဖၣ်န့ၣ်လီၤ. စီၤအၤဘြၤဟၣ်ဟ့ၣ်အီၤလၢတၢ်ခဲလၢာ်ဆံဆဲၣ်ပူတပူလီၤ. အခီပညီန့ၣ် အဝဲအံၤပာ်ဖျါထီၣ်ဒၣ်တၢ်လုၢ်တၢ်ပာ်, အခီပညီန့ၣ် ပာ်ဖျါထီၣ်တၢ်ယူးယီၣ်, ဒီးအဝဲတၢ်ဟ့ၣ်လၤကပီၤက့ၤ ကစၢ်ယွၤအဒိၣ်အထီတဂၤ အပှၤလုၢ်တၢ်အဒိၣ်န့ၣ်လီၤ. တၢ်ဆံဆဲၣ်ပူတပူလီၤ. အခီပညီအခီၣ်ထံးန့ၣ် မ့ၢ်တၢ်တီတၢ်လိၤအစီၤပၤ, ဖဲမုၢ်ကီၢ်န့ၣ် ပတဲလၢ ၡၤလ့ၣ်အစီၤပၤ, ပတဲလၢတၢ်ထီကတၢၢ် ကစၢ်အပှၤလုၢ်တၢ်အခိၣ်, ဒီးအဝဲအံၤန့ၣ် ခဲတဲဒၣ်လၢတၢ်တီတၢ်လိၤအစီၤပၤ, လၢခံက့ၤဒီးၡၤလ့ၣ်အစီၤပၤ ဒ်ပစံးအသိး တၢ်ဃူတၢ်ဖိးအစီၤပၤလီၤ. အမိၢ်တအိၣ်, အပၢ်တအိၣ်, အထူအထံးတအိၣ်, အနံၣ်အသီအခီၣ်ထံးတအိၣ်, အသးသမူအကတၢၢ်တအိၣ်ဘၣ်. တၢ်ပာ်အီၤလၢတၢ်လီၤဂာ်ယွၤအဖိခွါ, ဒီးမ့ၢ်ဝဲပှၤလုၢ်တၢ်အဒိၣ်အစိၤစိၤအဃၣ်ဃၣ်လီၤ. အခီပညီန့ၣ်န့ၣ် ဒ်ကစၢ်ယွၤဃုထၢစီၤမၤလကံစဒ့းအသိးန့ၣ်န့ၣ် အဝဲမ့ၢ်ယွၤအဖိခွါ, ဒ်န့ၣ်အသိး ပကစၢ်သးဘိယ့ၣ်ၡူးခရံာ်လၢ ယွၤအဖိခွါစ့ၢ်ကီးန့ၣ် မ့ၢ်ပှၤလုၢ်တၢ်အဒိၣ်အစိၤစိၤဃၣ်ဃၣ်အံၤန့ၣ်လီၤ. ဒီးအဆၢဖိ 4 န့ၣ် အဝဲဒၣ် လၢပပၢ်အခိၣ်စီၤအၤဘြၤဟၣ်ဟ့ၣ်လီၤလၢတၢ်ဂုာ်ဆူၣ်, တၢ်ဂုာ်ဆူၣ်စ့ၢ် အဝဲတၢ်မၤနၢၤလီၤ. ပှၤဟဲမၤနၢၤအဝဲသ့ၣ်တဖၣ်ဒီး အဝဲသ့ၣ်တဖၣ်န့ၣ် က့ၤဒုးဝဲဒီးမၤနၢၤဝဲ, တၢ်မၤနၢၤတၢ်ဆံဆဲၣ်ပူတပူ မ့ၢ်ပှၤဆံးဒိၣ်လဲၣ်န့ၣ် ဆိကမိၣ်ကွၢ်တက့ၢ်. အခီပညီန့ၣ် စီၤအၤဘြၤဟၣ် အဝဲလဲၤတၢ်လၢကစၢ်ယွၤအဂံၢ်ဘါ, ဒီးတုၤဒၣ်လဲာ် စီၤအၤဘြၤဟၣ်ဒၣ်လဲာ်န့ၣ် အခီပညီဘၣ်ဟ့ၣ်လၤဟ့ၣ်ကပီၤအဃိသတးန့ၣ်ဒီး အဝဲအလီၢ်အလၤကမ့ၢ်တၢ်ဒ်လဲၣ်န့ၣ်န့ၣ် ပဆိကမိၣ်တသ့တဘၣ်န့ၣ်လီၤ. ဒီးစီၤလ့ၤဝံအဖိခွါလၢအန့ၢ်ပှၤလုၢ်တၢ်အဒိၣ်အလီၢ် အိၣ်ဒီးတၢ်မၤလိာ် ဒ်တၢ်သိၣ်တၢ်သီအသိး, ဒ်သိးအကဟံးန့ၢ်ပှၤဂီၢ်မုၢ်တၢ်ဆံဆဲၣ်ပူတပူ ဒ်ပစံးတၢ်အသိး, အဒီပုၢ်ဝဲၢ်လၢအဟဲနာ်သက့လၢစီၤအၤဘြၤဟၣ်အယီၢ်ဒ့န့ၣ်လီၤ. အခီပညီပှၤလ့ၤဝံဖိဒ်ဒီး အဝဲသ့ၣ်မၤန့ၢ်ဒၣ် တၢ်စံးဆၢပူတပူလၢပှၤအံၣ်စရ့လးဖိယဲအဒူၣ်ဖိထၢဖိလၢအဟဲထီၣ်လၢစီၤအၤဘြၤဟၣ်အယီၢ်ဒ့န့ၣ်လီၤ. မ့မ့ၢ်ပှၤလၢအထူအထံးတဘၣ်ခးဘၣ်ဒီးအဝဲသ့ၣ်ဘၣ်တဂၤအံၤ, အခီပညီန့ၣ်န့ၣ်, အခီပညီန့ၣ်န့ၣ် မၤလကံစဒ့းဒ်ဒီး အတဟဲဝဲဒၣ်လၢ genealogy ဘၣ်, အထူအထံးတဘၣ်ခးလီၤအသးဘၣ်, အထူအထံးတဘၣ်ခးလီၤအသးတဂၤအံၤ အထူအထံးတဘၣ်ခးဒီးအဝဲသ့ၣ်ဘၣ်တဂၤအံၤ, ဒိးန့ၢ်တၢ်စံးဆၢပူတပူလၢစီၤအၤဘြၤဟၣ်ဒီး ဆိၣ်ဂ့ၤပှၤလၢအအိၣ်ဒီးတၢ်စံးပာ်တဖၣ်န့ၣ်လီၤ. အခီပညီန့ၣ်န့ၣ် အဝဲကအိၣ်ဒီးတၢ်စံးပာ် မၤလကံစဒ့းန့ၣ် အဝဲကအိၣ်ဒီးတၢ်စံးပာ်လီၤလီၤဆီဆီ လၢအခီပညီန့ၣ် ကစၢ်ယွၤအတၢ်လီၣ်ဖျါအမဲာ်ညါန့ၣ်န့ၣ် အဝဲကမ့ၢ်စ့ၢ်ကီးပှၤတဂၤလၢကစၢ်ယွၤလီၣ်ဖျါတၢ်လၢအီၤလီၤလီၤဆီဆီန့ၣ်လီၤ. တၢ်စံးပာ်တဖၣ်န့ၣ်လီၤ. ဒီးပှၤအဆံးဘၣ်တၢ်ဆိၣ်ဂ့ၤလၢပှၤအဒိၣ်တက့ၢ်န့ၣ် မ့ၢ်တၢ်လၢပဂ့ၢ်လိာ်ဘှီလိာ်တသ့ဘၣ်. ဒီးဖဲအံၤ ပှၤကညီလၢအသံတဖၣ် ဒိးန့ၢ်တၢ်စံးဆၢပူတပူလီၤ. မ့မ့ၢ်ဖဲန့ၣ် ပှၤလၢတၢ်အုၣ်အသးလၢအမူဝဲလီၤ. ဒီးမ့ၢ်ဒ်ပစံးတၢ်အသိး, လ့ၤဝံလၢအဒိးန့ၢ်တၢ်စံးဆၢပူတပူန့ၣ် ဟ့ၣ်တၢ်စံးဆၢပူတပူလၢစီၤအၤဘြၤဟၣ်အပူၤလီၤ. အဂ့ၢ်ဒ်အံၤ, စီၤမၤလကံစဒ့းဟဲသဂၢၢ်အီၤအခါန့ၣ် အဝဲဒၣ်အိၣ်လၢအပၢ်အယီၢ်ဒ့အပူၤန့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ် စီၤမၤလကံစဒ့း အတၢ်ဒိၣ်တၢ်မုၢ်န့ၣ် စီၤအၤဘြၤဟၣ်တက့ၢ်န့ၣ်လီၤ. ဒ်န့ၣ်အသိးဒီး ပကစၢ်သးဘိယ့ၣ်ၡူးခရံာ် အတၢ်ဒိၣ်တၢ်မုၢ်န့ၣ်န့ၣ် မ့ၢ်တၢ်လၢအဒိၣ်ဝဲမုၢ်ဝဲဒိၣ်န့ၢ်ဒံး အခီပညီန့ၣ်န့ၣ် စီၤအၤဘြၤဟၣ်တက့ၢ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ဟၤရိၤ တၢ်လုၢ်ဆီတလဲ ဆူစဒ့းစၢ်ခရံာ်အကျဲအံၤန့ၣ်လီၤ. အခီပညီန့ၣ် စီၤဟၤရိၤ အတၢ်လီၤစၢၤလီၤသွဲၣ် ဒီးပှၤလ့ၤဝံဖိ အဝဲအတၢ်လုၢ်တၢ်ပာ်အလုၢ်အလၢ်န့ၣ်န့ၣ် ဘၣ်တၢ်ဆီတလဲက့ၤအီၤဆူ မၤလကံစဒ့း ဒီးဆူပကစၢ်သးဘိယ့ၣ်ၡူးခရံာ် အတၢ်လုၢ်တၢ်ပာ်ထဲတဘျီဧိၤဒီးအလၢအပှဲၤဝဲအကျဲအံၤန့ၣ်လီၤ. အခီပညီတၢ်အိၣ်မူအိၣ်ဒီးအတၢ်လဲလိာ်န့ၣ်လီၤ. ပှၤဟီၣ်ခိၣ်ဖိကစၢ်ယွၤအဲၣ်ဒိး လၢအခီပညီန့ၣ် ကစၢ်ယွၤအုၣ်က့ၤခီၣ်က့ၤဒ်အကသ့ၣ်ညါကစၢ်ယွၤကဘူၣ်ထီၣ်ဘါ တသ့ၣ်ညါအီၤ ကစၢ်ယွၤဘၣ်လဲလိာ်အကျဲတဘျီဘၣ်တဘျီ တဘျီဘၣ်တဘျီ ဒီးလံာ်စီဆှံဒီတဘ့ၣ်ညါန့ၣ်န့ၣ် ဖုသရၣ်ဒိၣ်ဆ့မၤအီၤန့ၣ် တဲ God reveals himself as an awful monster လၢအခီပညီန့ၣ်န့ၣ် လၢထံၣ်လၢသီန့ၣ် ကစၢ်ယွၤလီၣ်ဖျါထီၣ်အသးဒ် အခီပညီန့ၣ် တၢ်မုၢ်ဃၢ်န့ၣ် monster ဖးဒိၣ်အံၤ အခီပညီလီၤလိၢ်လီၤလး လီၤကမၢကမၣ် ဒ်စၢ်န့ၣ် လၢခံန့ၣ် ကစၢ်ယွၤလီၣ်ဖျါထီၣ်အသးဒ် as a lawful master အဝဲန့ၣ်လၢစီၤမိၤၡ့ဒီးတၢ်လုၢ်တၢ်ပာ် အဝဲစ့န့ၣ် လုၢ်လၢ်တၢ်သိၣ်တၢ်သီ လၢခံကစၢ်ယွၤလီၣ်ဖျါထီၣ်အသးဒ် as a living, as a loving father လီၤ. ကစၢ်ယွၤလီၣ်ဖျါထီၣ်အသး အဃိသတးန့ၣ် ကစၢ်ယွၤအတၢ်လီၣ်ဖျါထီၣ်အသးအကျိၤအကျဲသ့ၣ်တဖၣ် မ့ၢ်လၢပှၤဟီၣ်ခိၣ်ဖိသ့ၣ်တဖၣ်တနၢ်ပၢၢ်အီၤအဃိသတးန့ၣ်ဒီး ကစၢ်ယွၤဘၣ်လီၣ်ဖျါထီၣ်အသး တကတီၢ်ဘၣ်တကတီၢ် တကတီၢ်ဘၣ်တကတီၢ် အဃိသတးန့ၣ် ဖဲစ့ၢ်ကီးန့ၣ် ဟၤရိၤအတၢ်လုၢ်တၢ်ပာ်အကျိၤအကျဲန့ၣ် ဆီတလဲကွံာ်ဝဲဒၣ်ဆူ စီၤမၤလကံစဒ့း အဝဲန့ၣ်ကစၢ်ခရံာ်အကျဲအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 11 ပလၢ 19 လီၤ. မၤသးဒ်န့ၣ်ဒီး တၢ်လၢတၢ်ပှဲၤမ့ၢ်အိၣ်လၢပှၤလုၢ်တၢ်အဒိၣ်အလီၢ်ဘၣ်ဃးဒီးပှၤလ့ၤဝံဖိ, ဒီးအဂ့ၢ်ဒ်အံၤ, ပှၤဂီၢ်မုၢ်န့ၣ် ဘၣ်တၢ်သိၣ်တၢ်သီလၢအီၤ, ဒီးဘၣ်မနုၤလၢပှၤလုၢ်တၢ်အဒိၣ်တဂၤ ဒ်စီၤမၤလကံစဒ့းအလုၢ်အလၢ်, ဒီးတမ့ၢ်ဘၣ်လၢစီၤအၤဟရိၣ်အလုၢ်အလၢ်ဘၣ်, ဂဲၤဆၢထၢၣ်အလီၢ်အိၣ်ဒ်လဲၣ်. အဂ့ၢ်ဒ်အံၤ, ပှၤလုၢ်တၢ်အဒိၣ်အလီၢ် မ့ၢ်လဲက့ၤအသးဒီးတၢ်သိၣ်တၢ်သီန့ၣ် ဘၣ်လဲက့ၤအသးစ့ၢ်ကီးလီၤ. အဂ့ၢ်ဒ်အံၤ, ပှၤလၢတၢ်စံၣ်တဲၤအဂ့ၢ်အကျိၤတဂၤအံၤ ဘၣ်ဃးဒီးပှၤအဒူၣ်လၢအဂၤ လၢအတမၤဘၣ်တၢ်လၢတၢ်လုၢ်အလီၢ်နီတဂၤဘၣ်လီၤ. အဂ့ၢ်ဒ်အံၤ, အိၣ်ဖျါမးလၢပကစၢ်အိးထီၣ်လၢစီၤယူဒၤလီၤ. ဒီးစီၤမိၤၡ့တကတိၤဘၣ်လၢပှၤလုၢ်တၢ်အဒိၣ်ဘၣ်ဃးဒီးပှၤအံၤတဒူၣ်န့ၣ် နီတမံၤဘၣ်, ဒီးအဝဲန့ၣ်အိၣ်ဖျါဂ့ၤဒ် တက့ၢ်ဖးဒိၣ်လၢပှၤလုၢ်တၢ်အဒိၣ်တဂၤအိးထီၣ်ဒံး စီၤမၤလကံစဒ့းအသိး, လၢအတဘၣ်ဃးဘၣ်ဒီးတၢ်သိၣ်တၢ်သီလၢပဖံးပညၣ်အတၢ်မၤလိာ်ဘၣ်, မ့ၢ်အဘၣ်ဃးဒီးတၢ်မူအထူအယိာ်အစိကမီၤလီၤ. အဂ့ၢ်ဒ်အံၤ, တၢ်အုၣ်အသးလၢနမ့ၢ်ပှၤလုၢ်တၢ်အဒိၣ်အထူအယိာ် ဒ်စီၤမၤလကံစဒ့းအလုၢ်အလၢ်အသိးန့ၣ်လီၤ. အဂ့ၢ်ဒ်အံၤ, တၢ်မၤလိာ်လၢညါတထံၣ်န့ၣ် တၢ်ညိကွံာ်လၢအဂံၢ်စၢ်ဘါစၢ်, ဒီးအတၢ်တအိၣ်တသီၣ်ဘၣ်အဃိလီၤ. အဂ့ၢ်ဒ်အံၤ, တၢ်သိၣ်တၢ်သီ တမၤလၢထီၣ်ပှဲၤထီၣ်ဘၣ်တၢ်နီတမံၤဘၣ်, ဒီးတၢ်ဆှၢနုာ်တၢ်မုၢ်လၢ်ဂ့ၤန့ၢ်အန့ၣ်တက့ၢ်, လၢပကသုးဘူးပသးဆူယွၤအအိၣ်လၢအဃိန့ၣ်လီၤ. အဃိသတးန့ၣ် တၢ်သိၣ်တၢ်သီ မၤဝဲတသ့ မၤဝဲတထီၣ်ဘးဆဲန့ၣ်န့ၣ် အဃိသတးန့ၣ် ဘၣ်တၢ်လဲလိာ်က့ၤအီၤလၢစီၤမၤလကံစဒ့းအလုၢ်အလၢ်, ဒ်ပစံးအသိး ပကစၢ်သးဘိယ့ၣ်ၡူးခရံာ် လၢအကဲထီၣ်က့ၤပှၤလုၢ်တၢ်အဒိၣ်, ဒီးပကသုးဘူးသးဆူကစၢ်ယ့ၣ်ၡူးခရံာ်အအိၣ်, ဒီးမၤန့ၢ်တၢ်အုၣ်က့ၤခီၣ်က့ၤ တၢ်မူအထူအယိာ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် ခရံာ်မ့ၢ်စဒ့းလုၢ်တၢ်အဒိၣ် အုၣ်ခီၣ်ပှၤဟဲဆူအအိၣ်အံၤန့ၣ်လီၤ. အဃိသတးန့ၣ်ဒီး တမ့ၢ်လၢ Leviticus priesthood လၢၤဘၣ်. မ့မ့ၢ်တခီန့ၣ် Melchizedek န့ၣ်လီၤ. Melchizedek priesthood အဝဲန့ၣ်ကစၢ်ယွၤလဲလိာ်က့ၤအီၤ, အခီပညီအဆၢဒိၣ် 14, 14 ယဲန့ၣ်န့ၣ် ပဘၣ်ပာ်သူၣ်ပာ်သးန့ၣ်လီၤ. အဝဲန့ၣ်လၢ 1 မိၤၡ့အဆၢဒိၣ် 14 န့ၣ်န့ၣ် စီၤအၤဘြၤဟၣ်လဲၤဒုးတၢ်, ဒီးအဝဲဟဲက့ၤဒီး အခီပညီန့ၣ်န့ၣ် ဘၣ်ဟ့ၣ်တၢ်ဆံဆဲၣ်ပူတပူ, ဒီးစီၤမၤလကံစဒ့းဆိၣ်ဂ့ၤအီၤ, အဝဲအံၤန့ၣ်န့ၣ် 1 မိၤၡ့အဆၢဒိၣ် 14 န့ၣ်လီၤ. အဝဲညါပူၤန့ၣ် ပထံၣ်ဘၣ်ဒ်န့ၣ် ဒီးဒ်န့ၣ်အသိးလီၤ. ပမ့ၢ်ကွၢ်က့ၤလၢ အခီပညီန့ၣ် ယၡါယၤအဆၢဒိၣ် 14, အဝဲန့ၣ်ဘၣ်ဃးဒီး မုၣ်ကီၤလံၢ် အဝဲပာ်ထီၣ်ထီအသး, ဒီးအဝဲလီၤတဲာ်, အဝဲန့ၣ် ယၡါယၤအဆၢဒိၣ် 14, အဃိသတးပှၤလၢပာ်ထီၣ်ထီအသးဆဲန့ၣ်ဒီး ဝံၤဒီးပမ့ၢ်ကွၢ်က့ၤလၢယိၤဟၣ်အဆၢဒိၣ် 14, အဝဲပာ်ဖျါထီၣ်ပကစၢ်သးဘိယ့ၣ်ၡူးခရံာ်စံးဝဲဒၣ် ယဲဒၣ်ယမ့ၢ်ကျဲ တၢ်မ့ၢ်တၢ်တီဒီးတၢ်မူလီၤ. အဃိသတးန့ၣ် အဆၢဒိၣ် 14 ဆၢန့ၣ်န့ၣ် ပာ်ဖျါထီၣ်ဝဲဒၣ်လၢ တၢ်မ့ၢ်တၢ်တီအကျဲ တၢ်မူအကျဲန့ၣ်န့ၣ် ဟဲလၢစီၤမၤလကံစဒ့း, ဒီးတမ့ၢ်ဘၣ်ဒ်မုၣ်ကီၤလံၢ်အကျဲလၢဝံယၡါယၤအဆၢဒိၣ် 14 ပာ်ဖျါဝဲအသိးဘၣ်, ဒီးမ့ၢ်ဒ်လံာ်ယိၤဟၣ်အဆၢဒိၣ် 14 လၢပကစၢ်သးဘိယ့ၣ်ၡူးခရံာ်စံးဝဲဒၣ် ယဲဒၣ်ယမ့ၢ်ကျဲ တၢ်မ့ၢ်တၢ်တီဒီးတၢ်မူအံၤန့ၣ်လီၤ. အဃိသတးန့ၣ်န့ၣ်ဒီး ခရံာ်မ့ၢ်စဒ့းလုၢ်တၢ်အဒိၣ် အုၣ်ခီၣ်ပှၤဟဲဆူအအိၣ်အံၤန့ၣ်လီၤ. အဆၢဖိ 20 ပတုၤ 28 န့ၣ်လီၤ. ဒီးအအံၤတဂၤ ကဲထီၣ်န့ၣ် မ့ၢ်လၢတၢ်ဆိၣ်န့ၣ်လီၤ. ဘၣ်ဆၣ်ဒီးအဝဲသ့ၣ်ကဲထီၣ်ပှၤလုၢ်တၢ်အဒိၣ်လၢတၢ်ဆိၣ်တအိၣ်ဘၣ်လီၤ. အံၤတဂၤကဲထီၣ်လၢတၢ်ဆိၣ် ဒ်တၢ်စံးဘၣ်ယွၤ, တၢ်စံးဘၣ်အီၤ, ယွၤဆိၣ်တၢ်ဒီးတပီၢ်ယၢ်လီၤက့ၤဘၣ်အသး, နမ့ၢ်ပှၤလုၢ်တၢ်အဒိၣ်လီၤထူလီၤယိာ် ဒ်စီၤမၤလကံစဒ့းအလုၢ်အလၢ်အသိးန့ၣ်လီၤ. အဃိသတး ပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် ဒ်ကစၢ်ယွၤဆိၣ်တၢ် ဒီးကစၢ်ယွၤပာ်လီၤလၢကစၢ်ယွၤတဘှီက့ၤဝဲအသိးန့ၣ်လီၤ. အဝဲတပီၢ်ယၢ်လီၤက့ၤအသးအသိးန့ၣ်န့ၣ် နမ့ၢ်ပှၤလုၢ်တၢ်အဒိၣ်ဒ်စီၤမၤလကံစဒ့းအလုၢ်အလၢ်အသိးန့ၣ်လီၤ. ထဲန့ၣ်အသိး ယ့ၣ်ၡူးကဲထီၣ်တၢ်အၢၣ်လီၤအီလီၤ ဂ့ၤဒိၣ်ဒၣ်တၢ်တက့ၢ်အဂၢၢ်အကျၢၤန့ၣ်လီၤ. အခီပညီန့ၣ်န့ၣ် တၢ်အၢၣ်လီၤအီလီၤလၢအဂ့ၤဒိၣ်ဒၣ်တၢ်တက့ၢ်, တမ့ၢ်ဒ်လၢပှၤအံၣ်စရ့လးဖိ တၢ်လုၢ်တၢ်ပာ်အလုၢ်အလၢ်လၢၤဘၣ်. မ့မ့ၢ်အံၤတဂၤအိၣ်ဝဲအစိၤစိၤဃၣ်ဃၣ် သတးဒီးအပှၤလုၢ်တၢ်အဒိၣ်အလီၢ်တလဲလိာ်အသးဘၣ်. အခီပညီန့ၣ်န့ၣ် လၢညါခီန့ၣ် ပှၤလုၢ်တၢ်အဒိၣ်ဆၢန့ၣ် အလီၢ်တဂၤတဂၤလဲလိာ်အသးဒီး အခီပညီအဖိအလံၤဆၢထီၣ်တဆီတဆီန့ၣ်လီၤ. မ့ၢ်ပကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်ဒၣ်တၢ်လီၤစိၤလီၤထီ ဒီးတလဲလိာ်အသးဘၣ်. မၤသး ဒ်န့ၣ်ဒီးမ့ၢ်အမူဝဲတထံၣ်ဃီ ဒ်သိးကဃ့ကညးတၢ်လၢအဂီၢ်သတးဒီး အုၣ်က့ၤခီၣ်က့ၤပှၤလၢအဟဲဆူယွၤအအိၣ်လၢအီၤတဖၣ်န့ၣ် တုၤအလၢာ်သ့ဝဲလီၤ. အခီပညီ လံာ်သးဝံၣ်ညါဝဲဒီးပသးဝံၣ်လၢ ခဲအံၤယ့ၣ်ၡူးဃ့ကညးတၢ်, ဒီးမ့ၢ်ဖးလၢရိမ့ၤ အဆၢ 13 န့ၣ် တၢ်လၢပဃ့အီၤတသ့တထီၣ်ဘးယဲန့ၣ် အဝဲပကစၢ်သးဘိယ့ၣ်ၡူးခရံာ် သးစီဆှံန့ၣ်ဃ့န့ၢ်တၢ်လၢပဂီၢ်, ဒီးပကစၢ်သးဘိယ့ၣ်ၡူးခရံာ်စ့ၢ်ကီးန့ၣ် ဃ့န့ၢ်တၢ်လၢ အဂီၢ် လၢပှၤလၢအဟဲဆူအအိၣ်တဖၣ်အံၤန့ၣ်လီၤ. အဆၢဖိ 24 အဂ့ၢ်ဒ်အံၤ, ပအိၣ်ဒီးပှၤလုၢ်တၢ်အဒိၣ်ဒ်န့ၣ်အသိးတဂၤအလီၢ်အိၣ်, ပှၤလၢအစီဆှံ, ပှၤလၢအတၢ်အၢတၢ်သီတအိၣ်, ပှၤလၢအတဘၣ်အၢဘၣ်သီဘၣ်, ပှၤလၢအအိၣ်လီၤဖးဒီးပှၤတၢ်ဒဲးဘးဖိ, ဒီးကဲထီၣ်ထီန့ၢ်မူခိၣ်တဖၣ်လီၤ. အဝဲဒၣ်န့ၣ် ဒ်ပှၤလုၢ်တၢ်အခိၣ်တဖၣ်အသိးန့ၣ် ဘၣ်တၢ်ပာ်ထီၣ်တၢ်လုၢ်ကိးမုၢ်နံၤဒဲးအဆိတမံၤ လၢအတၢ်ဒဲးဘးဒၣ်ဝဲအဃိ, ဒီးလၢခံက့ၤလၢပှၤဂီၢ်မုၢ်အဃိတမ့ၢ်ဘၣ်. အဂ့ၢ်ဒ်အံၤ, ဖဲအပာ်ထီၣ်အသးဒၣ်ဝဲဒီး မ့ၢ်အမၤတၢ်န့ၣ်တဘျီဧိၤလီၤ. အခီပညီန့ၣ် ကစၢ်သးဘိယ့ၣ်ၡူးခရံာ်န့ၣ် လုၢ်ထီၣ်အသးတဘျီ, ဒီး once for all အံၤန့ၣ်လီၤ. အဆၢဖိ 25 အဂ့ၢ်ဒ်အံၤ, တၢ်သိၣ်တၢ်သီပာ်ပှၤကညီအဂံၢ်စၢ်ဘါစၢ်, အဂ့ၢ်ဒ်အံၤ, တၢ်သိၣ်တၢ်သီပာ်ပှၤကညီလၢအဂံၢ်စၢ်ဘါစၢ်တဖၣ် လၢပှၤလုၢ်တၢ်အခိၣ်လီၤ. မ့မ့ၢ်တၢ်ဆိၣ်အကလုၢ်လၢအအိၣ်ထီၣ်လၢတၢ်သိၣ်တၢ်သီအလီၢ်ခံန့ၣ်, အခီပညီလၢညါခီဒုဒီး ပှၤလုၢ်တၢ်အဒိၣ်န့ၣ် အိၣ်ဒီးတၢ်ဂံၢ်စၢ်ဘါစၢ်လီၤ. တၢ်သိၣ်တၢ်သီအလီၢ်ခံန့ၣ် ပာ်ထီၣ်ဖိခွါန့ၣ် လၢအလၢထီၣ်ပှဲၤထီၣ်အစိၤစိၤအဃၣ်ဃၣ်လီၤ. အဃိသတးန့ၣ်ဒီး ဒ်ပကစၢ်သးဘိယ့ၣ်ၡူးခရံာ် လၢထီၣ်ပှဲၤထီၣ်အစိၤစိၤအဃၣ်ဃၣ်အသိးန့ၣ်ဒီး ပမ့ၢ်သန့ၤပသးစူၢ်က့ၤနာ်က့ၤအီၤ အိၣ်လၢအတၢ်လုၢ်ထီၣ်အသး အတၢ်ဆိၣ်ဂ့ၤဆိၣ်ဝါ ဒီးအတၢ်မၤပူၤဖျဲး အတၢ်ဃ့န့ၢ်တၢ်လၢပဂီၢ်ပူၤအဃိသတးန့ၣ်ဒီး ပကဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤ လီၤထူလီၤယိာ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ဟီၣ်ခိၣ်ချၢအံၤဒုဒီးပအိၣ်ဒၣ်ဒီး ပခိၣ်ပနၢ်သ့ၣ်တဖၣ်လၢအဂံၢ်စၢ်ဘါစၢ်လီၤ. လၢတၢ်အံၤအဃိသတးဒီး ကစၢ်ယွၤပာ်န့ၢ်ပှၤ ပခိၣ်ပနၢ်ဒီးပှၤအုၣ်က့ၤခီၣ်က့ၤတၢ် ပကစၢ်ဒီးပယွၤပစီၤပၤ လၢတအိၣ်ဒီးတၢ်အဃံးအမူး တၢ်အၢတၢ်သီ တၢ်ဒဲးတူၢ်တၢ်ဒဲးဘး အိၣ်ဒီးတၢ်လၢတၢ်ပှဲၤဒီးလုၢ်ထီၣ်အသးလၢပဂီၢ် ဒီးဆှၢပှၤ ဆူတၢ်လီၤထူလီၤယိာ်အဃိသတးဒီး ပစံးဘျုးက့ၤနၤလီၤ. လၢတၢ်န့ၣ်အဃိသတးဒီး လၢတၢ်မၤလိကစၢ်ယွၤအကလုၢ်ကထါအပူၤန့ၣ် ပတၢ်နာ်ကစၢ်ယွၤ ကဒိၣ်ထီၣ်ကအါထီၣ်ကလၢထီၣ်ပှဲၤထီၣ်ဝဲ, ဟီၣ်ခိၣ်အဘီအမုၢ်စီၤပၤသ့ၣ်တဖၣ်သံဒီးလဲလိာ်က့ၤအသးလီၤ. ဟီၣ်ခိၣ်အမဲာ်ဖံးခိၣ်စ့ၢ်ကီးတၢ်လဲလိာ်အသးလီၤ. လၢယွၤအတၢ်အဲၣ်တၢ်ကွံ ယွၤအစိကမီၤတၢ်ဆိၣ်ဂ့ၤဆိၣ်ဝါအပူၤန့ၣ် တၢ်လီၤထူလီၤယိာ်အိၣ်ဝဲလီၤ. လၢတၢ်န့ၣ်အဃိကစၢ်ယွၤဧၢ, ပၢဆှၢပှၤလၢနဘျုးနဖှိၣ် နတၢ်အဲၣ်တၢ်ကွံ နစိနကမီၤ နတၢ်ဃူတၢ်ဖိး လီၤထူလီၤယိာ် ကမၤတၢ်လၢ ပသူၣ်ကံၢ်သးလဲပူၤဒီး ပသုတဒံဝ့ၤဒံဝီၤလၢဟီၣ်ခိၣ်အတၢ်လဲလိာ်အသးတဖၣ်အပူၤတဂ့ၤကသ့န့ၣ် မၤစၢၤက့ၤပှၤ, ဒီးဆိၣ်ဂ့ၤက့ၤ ပှၤကလုာ်ပှၤကညီ ထံဖိကီၢ်ဖိကလုာ်ဂၤ, ဒီးပှၤလၢဘၣ်ကွၢ်ဆၢၣ်မဲာ် တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်အၢတၢ်သီအကလုာ်ကလုာ်မျိုးမျိုးသ့ၣ်တဖၣ်, နကဲထီၣ်အဝဲသ့ၣ်တဖၣ်အပၢ်အကစၢ်အစီၤပၤ, ဒီးအံးထွဲကွၢ်ထွဲမၤပူၤဖျဲးအီၤဒီး ဆိၣ်ဂ့ၤက့ၤစ့ၢ်ကီးပှၤလၢအဟ့ၣ်ထီၣ်တၢ်မၤစၢၤသ့ၣ်တဖၣ်, လၢတၢ်အဲၣ်တၢ်သူၣ်အိၣ်သးအိၣ်သ့ၣ်တဖၣ်အပူၤစ့ၢ်ကီး ကဒိးန့ၢ်ဘၣ် တၢ်ဆိၣ်ဂ့ၤဆိၣ်ဝါအလၢပှဲၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆူ